စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါနိၣ်ဝ့ဘၢၣ်ထီၣ် 16 သီ 2023 ဒီးပကမၤလိသကိးလံာ်အ့စရၤ အဆၢဒိၣ် 8 အဆၢဖိ 1 ပတုၤလၢ 36 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. တနံၤဘၣ်တနံၤ, တသီဘၣ်တသီ, အိၣ်မူဘၣ်လၢတၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်ကအုကစွါ အကလုာ်ကလုာ်မျိုးမျိုးပူၤဘၣ်ဆၣ်က့ နဆှၢပှၤ နဆိၣ်ဂ့ၤပှၤဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ် ကစၢ်ကအိၣ်ဒီးပှၤ လၢတၢ်မၤလိကစၢ်အကလုၢ်ကထါ, ပတၢ်ဝံတၢ်ယိးတဖၣ်ကဖှံထီၣ်, ပသူၣ်ကခုပသးကခုထီၣ်, ဒီးပကန့ၢ်ဘၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ ပဝဲတဂၤဘၣ်တဂၤ, ပဝဲဟံၣ်ဃီဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ, ကစၢ်ကွၢ်လီၤပှၤ ဆှၢပှၤ ဆိၣ်ဂ့ၤပှၤ ပဃ့သးနၤခဲလၢာ် ခရံာ်စၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်အ့စရၤ အဆၢဒိၣ် 8 အဆၢဖိ 1 ပတုၤလၢ 36 န့ၣ်လီၤ. တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် အိၣ်ဝဲဒၣ်ယဲၢ်မံၤလီၤ. တၢတမံၤအံၤန့ၣ်န့ၣ် ပှၤဂီၢ်မုၢ်လၢအဟဲက့ၤ လၢတၢ်ဆိၣ်မၢကဲကုၢ်အလီၢ် ဘၣ်တၢ်ကွဲးဖျါထီၣ်အဝဲသ့ၣ်တဖၣ် အဆၢဖိ 1 ပတုၤလၢ 14. ခံဂၤတခါန့ၣ် စီၤအ့စရၤဃုထံၣ်န့ၢ် ပှၤလ့ၤဝံဖိတဖၣ်လၢတၢ်လုၢ်ဟံၣ်အဂီၢ်, ပှၤလ့ၤဝံဖိသ့ၣ်တဖၣ်လၢအကသိၣ်လိသီလိ ကစၢ်ယွၤအကလုၢ်ကထါအတၢ်မၤလိာ်သ့ၣ်တဖၣ်, ဒီးသၢခါတခါန့ၣ်န့ၣ် စီၤအ့စရၤဆှၢ ပှၤဂီၢ်မုၢ်လၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်, တၢ်လဲၤကျဲ, အိၣ်ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီဒုၣ်ဒါအဃိသတးဒီး အဝဲဒၣ်ဆှၢပှၤဂီၢ်မုၢ်သ့ၣ်တဖၣ် ဒ်သိးဒီးကအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်, အဝဲအံၤန့ၣ် အဆၢဖိ 21 ပတုၤလၢ 23, ဒီးတၢ်ဂ့ၢ်လွံၢ်မံၤတမံၤန့ၣ် တၢ်ဟ့ၣ်တဖၣ်လၢတၢ်လုၢ်ဟံၣ်အဂီၢ်, အဝဲအဆၢဖိ 24 ပတုၤလၢ 30, ကက့ၤသူၣ်ထီၣ်ဘှီထီၣ်တၢ်လုၢ်ဟံၣ်န့ၣ် အိၣ်ဒီးအခီပညီတၢ်ထံးတၢ်တီ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကဘၣ်က့ၤစိာ်ဝဲ, ဒီးတၢ်က့ၤကျဲအီၤန့ၣ်န့ၣ်ဒီး အခီပညီန့ၣ် အိၣ်ဒၣ်ပှၤဂီၢ်မုၢ်သ့ၣ်တဖၣ်အဃိသတးန့ၣ်န့ၣ်ဒီး ဘၣ်မၤလိာ်ဝဲဒၣ် ဒ်သိးပှၤက့ၤစိာ်ဝဲဂ့ၤဂ့ၤလီၤ. ဒီးယဲၢ်ခါတခါန့ၣ်န့ၣ် တၢ်က့ၤကဒါက့ၤဆူဝ့ၢ်ယရူၤၡလ့ၣ် အဆၢဖိ 31 ပတုၤလၢ 36 န့ၣ်လီၤ. အဝဲခ့ခါကျိာ် တၢ်မၤလိလံာ်စီဆှံ ပာ်လီၤဝဲတၢ်ဂ့ၢ်တဖၣ်လီၤ. ဒီးလၢ Harper Study Bible န့ၣ် ယၢၤထီၣ်ဝဲတၢ်ဂ့ၢ် ယဲၢ်မံၤစ့ၢ်ကီးလီၤ. The list of the returning remnant, ပှၤလၢအဟဲက့ၤအိၣ်တ့ၢ်, ပှၤလၢအိၣ်တ့ၢ် remnant ပှၤလၢအိၣ်တ့ၢ်စှၤဒံစှၤဂၤန့ၣ်လီၤ. အခီပညီလၢတၢ်ဆိၣ်မၢကဲကုၢ်အနံၣ် 40 ဝံၤအလီၢ်ခံ လၢအဟဲက့ၤတဖၣ်လီၤ. ခံခါတခါ the selections of temple servants, အဝဲအံၤန့ၣ်န့ၣ် တၢ်လုၢ်ဟံၣ် အခီပညီန့ၣ် ပှၤမၤတၢ် တၢ်ခ့တၢ်ပှၤသ့ၣ်တဖၣ် အဆၢဖိ 15 ပတုၤလၢ 20, ဒီးသၢခါတခါ the return of the Lamb, the first proclaimed, အဝဲသ့ၣ်ဟဲက့ၤဝဲ, ဒီးဒ်သိးကအိၣ်ဒီးတၢ်ဒုၣ်တၢ်အီၣ်တၢ်အီ မၤသကိးတၢ်ဒုၣ်တၢ်အီၣ်တၢ်အီန့ၣ်လီၤ. ဒီးလွံၢ်ခါတခါ the treasures cared for, တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဒ်သိးဒီးပှၤကဟုကယာ်က့ၤအီၤအဂီၢ်, ဒီးယဲၢ်ခါတခါန့ၣ် the departure from Ahava to Jerusalem, အဝဲန့ၣ် တၢ်လဲၤလၢအခီပညီန့ၣ်န့ၣ် ဘၤဘူလိၣ် ဆူယရူၤၡလ့ၣ်အံၤန့ၣ်လီၤ. ဒီးပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ဒုၣ်အီၣ်ဟဲက့ၤဃ့လၢယွၤ, အဝဲသ့ၣ်တဖၣ်အိၣ်ဒီးတၢ်ဒုၣ်တၢ်အီၣ်တၢ်အီ ဒီးအဝဲသ့ၣ်ဟဲက့ၤဝဲ, ဒီးအဝဲသ့ၣ်ဃ့တၢ် လၢကစၢ်ယွၤဃ့တၢ်လၢပဒိၣ်ပပှၢ်သ့ၣ်တဖၣ်, ဒ်သိးဒီးစီၤလိၤစီၤပၤကဟ့ၣ်အဝဲသ့ၣ်တဖၣ်လၢသုးဖိတဖု လၢကအံးထွဲကွၢ်ထွဲအဝဲသ့ၣ်, ယွၤစုပလိၤမၤပူၤပှၤ, ကစၢ်ယွၤအစုအိၣ်လၢပလိၤဒီးကစၢ်ယွၤမၤပူၤပှၤ, ဒီးဟဲက့ၤတုၤဝဲဒၣ်ဆူဝ့ၢ်ယရူၤၡလ့ၣ်ဂ့ၤဘၣ်ဘၣ်အံၤန့ၣ်လီၤ. အဝဲ တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 21, 22 န့ၣ်လီၤ. ဒီးယကိးထီၣ်တၢ်ဒုၣ်တၢ်အီၣ်ဖဲထံမိၢ်ပှၢ်အဟးဝၤအနံၤ, ဒ်သိးပကဆီၣ်လီၤပသးလၢယွၤအမဲာ်ညါ, ဒ်သိးပကဃုကျဲအလိၤတဘိလၢအီၤလၢပဂီၢ်, ဒီးလၢပဖိဒံဖိသၣ်အဂီၢ်, ဒီးလၢပတၢ်ဖိတၢ်လံၤခဲလၢာ်အဂီၢ်လီၤ. အဝဲန့ၣ်န့ၣ် ဟဲက့ၤဝဲ အဝဲဒၣ်အိၣ်ဒီးဖိဒံဖိသၣ် တၢ်ဖိတၢ်လံၤ တၢ်ထူးတၢ်တီၤ ပိာ်မုၣ်ပိာ်မၢၤသ့ၣ်တဖၣ်အဃိသတးန့ၣ်န့ၣ်ဒီး ဒ်သိးဒီး ကဒိးန့ၢ်ဘၣ်ကျဲအလိၤတဘိ ကျဲလၢအပူၤဖျဲးဒီးတၢ်အၢတၢ်သီ တၢ်တံာ်မုၢ်တံာ်တာ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဒုၣ်တၢ်အီၣ်တၢ်အီဒီးဃ့တၢ်လၢကစၢ်ယွၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ဘၣ်မနုၤအဃိသတးဒီး အဝဲသ့ၣ်တဖၣ်န့ၣ် ဘၣ်ဟဲက့ၤဆူဝ့ၢ်ယရူၤၡလ့ၣ်လဲၣ်. အခီပညီန့ၣ် everything is centered in Jerusalem လီၤ. တၢ်ခဲလၢာ်ခဲဆ့အခၢၣ်သးန့ၣ် အိၣ်ဒၣ်လၢဒၣ်ဝ့ၢ်ယရူၤၡလ့ၣ်လီၤ. တၢ်အိၣ်မူအခၢၣ်သး, တၢ်ဘူၣ်ယွၤဘါယွၤအခၢၣ်သး, တၢ်ထံၣ်န့ၢ်တၢ်ဆိၣ်ဂ့ၤဆိၣ်ဝါအခၢၣ်သး, ဒီးမုၢ်မဆါတနံၤညါအံၤစ့ၢ်ကီးန့ၣ် တၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် center in Jerusalem လီၤ. တၢ်ဒုးတၢ်ယၤ ပှၤကလုာ်စဲန့ၣ် အဲၣ်ဒိးဝဲဝ့ၢ်ယရူၤၡလ့ၣ် အဲၣ်ဒိးတၢ်အိၣ်မူတၢ်အိၣ်သး ပှၤကလုာ်အတၢ်အိၣ်အသး ဘီမုၢ်ထံကီၢ်အတၢ်ဃူတၢ်ဖိး အတၢ်ဆိၣ်ဂ့ၤဆိၣ်ဝါအတၢ်အိၣ်အသး အဝဲအံၤစဲန့ၣ်န့ၣ် center in Jerusalem တၢ်လုၢ်ဟံၣ်အိၣ်လၢယရူၤၡလ့ၣ်, ယွၤအတၢ်သိၣ်တၢ်သီတၢ်မၤလိာ်အိၣ်လၢဝ့ၢ်ယရူၤၡလ့ၣ်, လၢပှၤအံၣ်စရ့လးဖိအဂီၢ် တလါစီဆှံအိၣ်လၢယရူၤၡလ့ၣ်, အခီပညီန့ၣ် တၢ်ဃူတၢ်ဖိးတၢ်ဆိၣ်ဂ့ၤဆိၣ်ဝါအိၣ်လၢဝ့ၢ်ယရူၤၡလ့ၣ်အဃိသတးန့ၣ်ဒီး လဲၤကဲကုၢ်လီၤ. ဒိၣ်ထီၣ်အါထီၣ်လၢထံဂၤကီၢ်ဂၤအပူၤလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်စ့ၢ်ကီး မ့ၢ်ဒၣ် remnant စဲလီၤ. ပှၤလၢအိၣ်တ့ၢ်စှၤဒံစှၤဂၤယဲလီၤ. ဒီးဟဲက့ၤဝဲဒၣ်ဆူဝ့ၢ်ယရူၤၡလ့ၣ်အံၤန့ၣ်လီၤ. အဃိသတးဒီး ပတၢ်အိၣ်မူအပူၤန့ၣ် ပဘၣ်ဟဲက့ၤဒၣ်ဆူကစၢ်ယွၤအအိၣ်လီၤ. ကစၢ်ယွၤန့ၣ်န့ၣ် မ့ၢ်ဒၣ်ပဝ့ၢ်ယရူၤၡလ့ၣ် လၢပတၢ်အိၣ်မူအပူၤလၢကဆိၣ်ဂ့ၤပှၤ, ဒီးကပာ်ပှၤလီၤထူလီၤယိာ်, ပကအိၣ်ဒီးအီၤလီၤထူလီၤယိာ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် အတၤၡါၡတၤ, ၡတၤစိၤ ဘူလိၣ်ဟဲထီၣ်, အတၤၡါၡတၤအစိၤန့ၣ်န့ၣ် အဝဲသ့ၣ်ဟဲက့ၤဟးထီၣ်ဝဲဒၣ် လၢကီၢ်ဘၤဘူလိၣ် ထူထံးအစၢၤသွဲၣ် မံၤကွဲးနီၣ်, အဝဲသ့ၣ်အထူထံးအစၢၤသွဲၣ် အမံၤအသၣ်ယဲန့ၣ်န့ၣ် ဘၣ်တၢ်ကွဲးနီၣ်ကွဲးဃါအီၤ ခဲလၢာ်ခဲဆ့အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဃိသတးန့ၣ်ဒီး ပထူပထံး ပတၢ်လီၤစၢၤလီၤသွဲၣ် ပဟံၣ်ဖိဃီဖိ ပဒံၣ်ဖိထၢဖိ ပဒူဖိသဝီဖိ တၢ်အိၣ်ဖှိၣ်ဖိ ပှၤလၢအဒိးစူၢ်ဒိးဘျၢအသး အဝဲခဲလၢာ်ခဲဆ့ ဒီးပှၤလၢအဒိၣ်ထီၣ်လၢတၢ်အိၣ်ဖှိၣ် ဆီဟံၣ်ဆီဃီ အဝဲဆဲန့ၣ်အိၣ်ကွဲးနီၣ်အသး ဒီးတၢ်သံတၢ်ပှၢ် တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အိၣ်ကွဲးနီၣ်အသးလၢ ပတၢ်အိၣ်ဖှိၣ်အမံၤအစရီသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဆၢဖိ 1 ပတုၤလၢ 14 လီၤ. အဂ့ၢ်ဒ်အံၤ, ပၢ်တဖၣ်အခိၣ်တဖၣ် ဒီးပှၤလၢအဟဲထီၣ်လၢယၤလးဘၤဘူလိၣ် လၢစီၤအတၤၡါၡတၤ ကဲစီၤပၤအမုၢ်နံၤန့ၣ်အထူအထံး, လၢစီၤဖံနဃၣ်အဖိခွါအကျါန့ၣ် စီၤက့ရၡိၣ်, လၢစီၤအံသမၣ်အဖိခွါအကျါန့ၣ် စီၤဒၤနံးယ့လး, လၢစီၤဒၤဝံးအဖိခွါအကျါန့ၣ် စီၤဃးတူာ်, လၢစီၤၡကါနယၤအဖိခွါအကျါန့ၣ် အဝဲယဲန့ၣ်ကွဲး ဒီးဂံၢ်တံာ်ဃာ်ဝဲအမံၤလီၤ. လၢပှၤပိာ်ခွါ 150 လၢအစၢၤအသွဲၣ်အကျါလီၤ. ဒီးအဆၢဖိ 4 အံၤန့ၣ် လၢစီၤပၤဃးမိၤအးအဖိခွါအကျါန့ၣ် အပိာ်ခွါမ့ၢ်ပှၤ 200 လီၤ. အဆၢဖိ 5, ဒီးလၢစီၤၡကါနယၤအဖိခွါ ပှၤပိာ်ခွါန့ၣ်အိၣ် 300 အိၣ်ဒီးအီၤလီၤ. ဒီးအဆၢဖိ 4 အံၤန့ၣ် ပိာ်ခွါ 50 စီၤအၤဒံၣ်, ဒီးအဆၢဖိ 7 အံၤန့ၣ်န့ၣ် စီၤဂ့လးအဖိခွါ, ပှၤပိာ်ခွါအိၣ် 70, ဒီးလၢစီၤၡဖးတယၤအဖိခွါ 80, ဒီးလၢစီၤယိၤအၤအဖိခွါအကျါန့ၣ် 218 ဂၤ, ဒီးလၢစီၤၡလိမံအဖိခွါအကျါန့ၣ် 160, ဒီးလၢအဝဲ 208 ဂၤ, ဒီးလၢစီၤဂၤစကၤအဖိခွါအကျါန့ၣ် 150 ဂၤ, ဒီးလၢစီၤဒိနံယၤအဖိခွါအကျါ အဝဲန့ၣ်ပှၤပိာ်ခွါန့ၣ် 60 လီၤ. ဒီးလၢစီၤဘံကဝ့ၤအဖိခွါအကျါန့ၣ် ပိာ်ခွါအိၣ် 70 အိၣ်ဒီးအီၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်အိၣ်ဒီးအတၢ်ကွဲးနီၣ်ကွဲးဃါလီၤဆီဒၣ်တၢ်ပိာ်တံၢ်ပိာ်ခွါသ့ၣ်တဖၣ်, အခီပညီန့ၣ် မ့ၢ်ပှၤသ့ၣ်တဖၣ်လၢ အပိာ်မုၣ်သ့ၣ်တဖၣ်စ့ၢ်ကီးအရ့ဒိၣ်လီၤ. ဖိဒံဖိသၣ် မိၢ်ပၢ်ခိၣ်နၢ်သ့ၣ်တဖၣ်စ့ၢ်ကီးအရ့ဒိၣ်လီၤ. ဘၣ်ဆၣ်က့န့ၣ်ဒီး ဒ်ပှၤယူဒၤဖိအလုၢ်အလၢ်အသိးဒ်ဒီး အဝဲသ့ၣ်ကွဲးနီၣ်ထဲဒၣ်အပိာ်တံၢ်ပိာ်ခွါသ့ၣ်တဖၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဃုလ့ၤဝံသိးယွၤလုၢ်ထါ ယွၤစုထံၣ်န့ၢ်လၢပကျါအံၤန့ၣ်လီၤ. အခီပညီန့ၣ် လၢပှၤဟဲက့ၤအကျါန့ၣ်န့ၣ် ပှၤလ့ၤဝံဖိပာ်တပာ် အဝဲသ့ၣ်ဘၣ်ဃုဝဲဒၣ် ဒီးမ့ၢ်ဂ့ၢ်ဒ်လဲၣ် ပှၤလၢပှၤလ့ၤဝံဖိသ့ၣ်တဖၣ်န့ၣ် ကသိၣ်လိက့ၤပှၤဂီၢ်မုၢ်သ့ၣ်တဖၣ်လၢကစၢ်ယွၤအကလုၢ်ကထါ တၢ်သိၣ်တၢ်သီ အတၢ်အိၣ်မူအကျိၤအကျဲ တၢ်စီဆှံတၢ်တစီဆှံအကျဲသ့ၣ်တဖၣ်အဃိသတး ဘၣ်ဃုဝဲဒၣ် ပှၤလ့ၤဝံဖိသ့ၣ်တဖၣ် ကသိၣ်လိယွၤအကလုၢ်ကထါ ယွၤစုထံၣ်န့ၢ်လၢပကျါ ဒီးထံၣ်န့ၢ်ဝဲဒၣ် ပှၤလ့ၤဝံဖိသ့ၣ်တဖၣ်မ့ၢ်ဂ့ၤ တၢ်ပူၤဖျဲးအလီၢ်သ့ၣ်တဖၣ်မ့ၢ်ဂ့ၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 15 ပလၢ 20 လီၤ. ဒီးယဒုးအိၣ်ဖှိၣ်ရိဖှိၣ်အီၤဖဲထံနံၤလၢအယွၤလီၤဆူအၤဟဝါ, ဒီးပအိၣ်လၢဒဲပူၤ 3 နံၤ, ဒီးယကွၢ်ပှၤဂီၢ်မုၢ်ဒီးပှၤလုၢ်တၢ်အဒိၣ်, ဒီးယတထံၣ်ဘၣ်စီၤလ့ၤဝံအဖိခွါဖဲန့ၣ်နီတဂၤဘၣ်. ယမၢလီၤပှၤကိးန့ၢ်ပှၤဟီၣ်ခိၣ် စီၤလၤကစၢ်, စီၤအရံၤအ့လး, စီၤၡမါယၤ, ဒီးစီၤယၤရိာ်, ဒီးစီၤအ့လနၤသၣ်, စီၤနၤသၣ်, ဒီးပှၤလၢအသးဆးတဖၣ်လၢ စီၤယိၤရိာ်, ဒီးစီၤအ့လနၤသၣ်လီၤ. ဒီးယမၢလီၤအီၤအိၣ်ဒီးတၢ်မၤလိာ်ဆူတၢ်အခိၣ်စီၤဧိၤဒံး လၢတၢ်အလီၢ် ကၤစဖၤယၤအပူၤ, ဒီးဘၣ်တၢ်ကတိၤလၢအထးခိၣ်လၢအဘၣ်စံးဘၣ်စီၤဂံဒိၣ်, ဒီးအဒီပုၢ်ဝဲၢ် ပှၤနသံနးဖိ, ပှၤနသံနးဖိန့ၣ် အဝဲန့ၣ် ပှၤကုၢ်ဖိယဲန့ၣ်နီၤ, အဝဲ temple servants လီၤ. လၢအလီၢ်ကၤစဖၤယၤအပူၤ, ဒ်သိးအခဲစိာ်ပှၤမၤတၢ်အခ့အပှၤအတၢ်မၤလၢပကစၢ်အဟံၣ်အဂီၢ်လီၤ. ဒီးဒ်ပကစၢ်အစုအဂ့ၤလၢပလိၤအသိး, ပှၤဟဲစိာ်ပှၤလၢအသးဆးလၢစီၤမၤလဃံ, စီၤမၤဃလံအဖိခွါအကျါ, စီၤလ့ၤဝံအဖိခွါ, စီၤအံၣ်စရ့လးအဖိခွါ, စီၤၡမါယၤအဖိခွါ, ဒီးအဒီပုၢ်ဝဲၢ် 18 ဂၤ. အဝဲယဲန့ၣ်ဘၣ်ချုးဝဲဒၣ် ပှၤလ့ၤဝံဖိဒီးထံၣ်န့ၢ်ဝဲဒၣ် ပှၤလ့ၤဝံဖိ 18 ဂၤ, ဒီးလၢညါ ဒီးအဖိခွါတဖၣ်အိၣ်ဒီးအီၤပှၤ 20, ဒီးပှၤနသံနးဖိအီၤန့ၣ်န့ၣ် အိၣ်ဝဲဒၣ် အခီပညီန့ၣ် 220 လီၤ. ပှၤလၢအကသိၣ်လိတၢ်န့ၣ် 18 ဂၤတခီဒီးပှၤ 20 ဒီး ခဲလၢာ်ခဲဆ့န့ၣ် အိၣ် 38 ဂၤန့ၣ်လီၤ. လၢပှၤကဟဲက့ၤသိၣ်လိက့ၤတၢ်ပှၤလ့ၤဝံဖိအကျါ, ဒီးအခီပှၤကမၤတၢ်လၢတၢ်လုၢ်ဟံၣ် as a temple servant ပှၤ 220 ဂၤ, အဝဲန့ၣ်ထံၣ်န့ၢ်ဝဲဒၣ် ပှၤလၢအကဟဲက့ၤဒီးဖံးတၢ်မၤတၢ်, ဒီးသိၣ်လိသီလိလုၢ်တၢ်ပာ်တၢ် လၢကစၢ်ယွၤအတၢ်လုၢ်ဟံၣ်အပူၤအဂီၢ်အံၤန့ၣ်လီၤ. အဝဲန့ၣ်တၢ်မၤလိခံလီၤ. အဃိသတးန့ၣ် ပတၢ်အိၣ်ဖှိၣ် အဝဲပဟံၣ်ဖိဃီဖိဘၣ်အိၣ်ဒီး ပှၤလၢအကအံးထွဲကွၢ်ထွဲပှၤ အိၣ်မူအိၣ်ဒါ ကသိၣ်လိပှၤကစၢ်ယွၤအကလုၢ်ကထါ တၢ်အိၣ်မူအဂ့ၤအဘၣ်အကျဲသ့ၣ်တဖၣ်အံၤန့ၣ် လိၣ်ဘၣ်ဝဲဒၣ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ဒုးအီၣ်ဆီၣ်လီၤဃ့ထီၣ်ယွၤ, ဒုးတၢ်အီၣ်တၢ်အီဆီၣ်လီၤအသးလၢကစၢ်ယွၤဃ့ထီၣ်ယွၤ, ယွၤစုပလိၤမၤစၢၤပှၤအံၤန့ၣ်လီၤ. ဆၢဖိ 21 ပလၢ 23 လီၤ. 21 ဒ်ဒီးဖးဝံၤနီၤ, ဒီးယကိးထီၣ်တၢ်ဒုးတၢ်အီၣ်ဖဲထံမိၢ်ပှၢ်အဟးဝၤအနံၤ, ဒ်သိးပကဆီၣ်လီၤပသးလၢယွၤအမဲာ်ညါ, ဒ်သိးပဃုကျဲအလိၤတဘိ လၢအီၤလၢပဂီၢ်, အဝဲအံၤန့ၣ် ဘၣ်ဟဲက့ၤ ခီဂာ်ဝဲဒၣ် အခီပညီန့ၣ်န့ၣ် မဲာ်မုၢ်ခိၣ်လီၤ desert နီၤ. အဃိသတးန့ၣ်န့ၣ်ဒီး မံခိၣ်သိၣ်လး အဝဲသ့ၣ်ဘၣ်ဟဲက့ၤကဲဒီး ကျဲတအိၣ် အဃိသတးန့ၣ်န့ၣ်ဒီး ဒ်အတၢ်ကူၣ်သ့တၢ်သးဆး အိၣ်အသိးဒီး အဝဲသ့ၣ်တဖၣ်န့ၣ် ဘၣ်ဃုထၢကျဲလိၤတဘိလၢပဂီၢ်, ဒီးလၢဖိလံၤဖိသၣ်အဂီၢ်, ဒီးလၢပတၢ်ဖိတၢ်လံၤခဲလၢာ်အဂီၢ်လီၤ. အဂ့ၢ်ဒ်အံၤ, ပဃ့စီၤပၤလၢပှၤသုးဖိတဖု, ဒီးကသ့ၣ်သုးဖိတဖၣ် ဒ်သိးအကမၤစၢၤပှၤထီဒါ တၢ်အဒုၣ်အဒါလၢကျဲဧိၤကပူၤအဂီၢ်န့ၣ် ယမဲာ်ဆှးလီၤ. အခီပညီန့ၣ် ဟဲက့ၤဒ်ဒီး အဝဲန့ၣ် လၢကျဲဆူးကပိာ်လိၤန့ၣ် အဝဲန့ၣ်ပှၤလၢ အခီပညီန့ၣ်န့ၣ် အကဂုာ်တၢ်ဝးတၢ်ဒုးတၢ်မၤအၢမၤသီတၢ် အခီတမျိးတမျာ်ယဲန့ၣ်အိၣ်န့ၣ်နီၤ. ဒ်သိးလၢၡၤမရံဖိလၢအဂ့ၤတဂၤအပူၤန့ၣ် တမျိးတမျာ် ပှၤအၢပှၤသီသ့ၣ်တဖၣ်အိၣ်အဃိသတးဒီး ဃ့ဝဲဒၣ် ပှၤသုးဖိတဖု ဒီးကသံၣ်သုးဖိတဖၣ် အဝဲန့ၣ် အမဲာ်ဆှးလီၤ. အဂ့ၢ်ဒ်အံၤ, ပထိးတၢ်ဒီးစီၤပၤဒီးပစံး, ကစၢ်အစုအိၣ်လၢပလိၤ ကယဲၢ်ပှၤလၢအဃုအီခဲလၢာ်, ကစၢ်အစုအိၣ်ဝဲလၢကယဲၢ်ပှၤလၢအဃုအီခဲလၢာ် ခဲလၢာ်လၢတၢ်အလိၤ လၢတၢ်ဂ့ၤအဂီၢ်, ဒီးအစိကမီၤ ဒီးအတၢ်သးထီၣ်ထီဒါကယဲၢ်ပှၤလၢအလဲၤသဒၣ်အီၤခဲလၢာ်လီၤ. ဒီးပဒုၣ်တၢ်အီၣ်ဒီးပဃ့ကညးပကစၢ်လၢတၢ်န့ၣ်အဃိ, ဒီးတူၢ်လိာ်တၢ်ဃ့ကညးပှၤလီၤ. အဃိသတးန့ၣ်န့ၣ်ဒီး ဃ့ကညးဝဲအသိးန့ၣ်ဒီး ဘၣ်တၢ်တူၢ်လိာ်ဒီးဘၣ်တၢ်မၤစၢၤအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်အီၤန့ၣ်န့ၣ် စ့ထူမၤဘူၣ် ဟံၣ်ဂီၢ်ဟ့ၣ် ပၢကွၢ်စီၤ စီဆှံသုမ့ၢ် အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် စီၤဝ့စှၤန့ၣ် အဝဲဟ့ၣ်လီၤဝဲဒၣ်ထူစ့စှီကွၢ် ဒီးပၢဝဲဒၣ် က့ဒီးပၢလၢကျဲန့ၣ် ဒီးသုမ့ၢ်က့ၤတုၤလၢန့ၣ်ဒီး သုမ့ၢ်ဟ့ၣ်လီၤန့ၣ်ဒီး အခီပညီသုတဟးမူဟါမၢ်တဂ့ၤ. သုမ့ၢ်ပှၤစီဆှံသ့ၣ်တဖၣ်လၢအကပၢၤတၢ်အဃိသတးန့ၣ် သုဒိးန့ၢ်ဘၣ်အသိးန့ၣ် က့ဒီး စီၤဟ့ၣ်ဃီၣ်ဟ့ၣ်က့ၤ တၢ်ဒ်သုမၤန့ၢ်အီၤအသိးတဘျီဒီး အဆၢဖိ 24 ပတုၤလၢ 30 လီၤ. ဒီးယနီၢ်ဖးပှၤတဂၤအတိၢ် 12 ဂၤ, စီၤၡ့ရ့ဘယၤ, ဒီးစီၤၡၤဘယၤ, ဒီးအဒီပုၢ်ဝဲၢ် 30 ဂၤအိၣ်ဝဲဒီးအီၤလီၤ. ယစီၤဟ့ၣ်အီၤလၢကျိၣ်စ့ဧိၤဒီးထူလွဲဧိၤဒီးတၢ်အဃၢအဃိၣ်, ဒီးတၢ်မၤဘူၣ်လၢကစၢ်အဟံၣ်လၢစီၤပၤဒီးအပှၤကူၣ်လိာ်အသးဒီးပဒိၣ်ဖးဒိၣ်ဒီးအံၣ်စရ့လးလၢအအိၣ်လၢ အိၣ်ဝဲခဲလၢာ်န့ၣ် မၤဘူၣ်တ့ၢ်ဝဲလီၤ. ယစီၤဟ့ၣ်စ့အကံကၢ် 650 လၢအစုပူၤ, ဒီးတၢ်အဃၢအဃိၣ်စ့အကံကၢ် 100, ဒီးထူအကံကၢ် 100, ဒီးတလၢထူဖျၢၣ် 20 လၢအလီၤတယၢၢ် အဒရံး 1000, ဒီးတၢ်အဃၢအဃိၣ်တိၢ်စီဂ့ၤလၢအပှ့ၤဒိၣ် ဒ်သိးသိးဒီးထူခံဖျၢၣ်လီၤ. ဒီးယစံးဘၣ်အီၤ, သုမ့ၢ်တၢ်စီဆှံလၢယွၤအဂီၢ်, တၢ်အဃၢအဃိၣ်မ့ၢ်တၢ်စီဆှံ, ဒီးကျိၣ်စ့ဧိၤဒီးထူလွဲဧိၤမ့ၢ်ဒၣ်တၢ်လၢတၢ်မၤဘူၣ်ယွၤ သုပၢ်တဖၣ်အကစၢ်လီၤ. ပၢၤအီၤကွၢ်အီၤ, တုၤသုစီၤလၢပှၤလုၢ်တၢ်အခိၣ်, ပှၤလ့ၤဝံဖိဒီးအံၣ်စရ့လးအပၢ်အခိၣ်အမဲာ်ညါ, ဖဲယရူၤၡလ့ၣ်လၢဒၢးတဖၣ်လၢယွၤအဟံၣ်ပူၤတက့ၢ်. ဒီးပှၤလုၢ်တၢ်အဒိၣ် ပှၤလ့ၤဝံဖိဟံးန့ၢ်ကျိၣ်စ့ထူလွဲတၢ်အဃၢအဃိၣ် ဒ်အလီၤတယၢၢ်အသိး, ဒ်သိးအကဟဲစိာ်ဆူယရူၤၡလ့ၣ် ဆူပကစၢ်အဟံၣ်ပူၤလီၤ. အဃိသတးန့ၣ်ဒီး ဟဲက့ၤအိၣ်ဒီးတၢ်ထူးတၢ်တီၤ ကျိၣ်စ့တၢ်လုၢ်ဒိၣ်ပှ့ၤဒိၣ်, အဝဲန့ၣ်မ့ၢ်ဒၣ်လၢဒၣ်ယွၤတၢ်လုၢ်ဟံၣ်အဂီၢ်, ဒီးဒ်အဟဲက့ၤစိာ်ဝဲ, ဒီးဘၣ်တၢ်ဃီၣ်ဟ့ၣ်အီၤအသိးန့ၣ် ကပၢၤဃာ်ကကွၢ်အီၤ, ကစီၤဝဲဂ့ၤဘၣ် ကက့ၤဟ့ၣ်က့ၤဝဲဒၣ်လၢတၢ်လုၢ်ဟံၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. အဃိသတးန့ၣ် ဒ်ပဒိးန့ၢ်ဘၣ် ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူအပူၤအသိးန့ၣ်ဒီး ပကဘၣ်ဃီၤ, ပကဘၣ်စီၤဟ့ၣ်က့ၤ တၢ်လၢပဒိးန့ၢ်ဘၣ်သ့ၣ်တဖၣ် ဆူကစၢ်ယွၤအအိၣ်အံၤန့ၣ်လီၤ. တၢ်မၤလိယဲၢ်မံၤတမံၤန့ၣ် ယွၤစုပလိၤတုၤပူၤကျဲ, ယွၤစုပလိၤအဃိသတးန့ၣ်ဒီး ပဟဲက့ၤတုၤဆူယရူၤၡလ့ၣ် ပပူၤဒီးတၢ်အၢတၢ်သီခဲလၢာ်လၢကျဲအံၤန့ၣ်လီၤ. ဂံၢ်စီတၢ်ဟ့ၣ်လုၢ်ပှဲၤ, ဂံၢ်ထီၣ်က့ၤစီၤက့ၤ တၢ်ဟ့ၣ်သ့ၣ်တဖၣ်ဒီး အခီပညီန့ၣ်န့ၣ် မၤတၢ်လုၢ်တၢ် ပာ်အံၤန့ၣ်လီၤ. အဆၢဖိ 31 ပလၢ 36 လီၤ. ဒီးလၢလါခီၣ်ထံးတလါ 12 နံၤတနံၤန့ၣ် ဖးထီၣ်လၢထံအဟးဝၤအနံၤ, ဒ်သိးပကဟဲထီၣ်ဆူယရူၤၡလ့ၣ် အပူၤဒီးပကစၢ်အစုအိၣ်လၢပလိၤ, ဒီးမၤပူၤဖျဲးပှၤလၢဒုၣ်ဒါအစုပူၤ, ဒီးလၢပှၤလၢအခိၣ်ခူသူၣ်လၢကျဲပူၤတဖၣ်အစုပူၤလီၤ. အဝဲအံၤန့ၣ် တၢ်လဲၤဝဲန့ၣ်န့ၣ် မ့မ့ၢ်ဒၣ်လၢ shortcut န့ၣ်လီၤ. တၢ်လဲၤအဖုၣ်န့ၣ်ဒီး တဲဝဲဒၣ်လၢကယံၤဒၣ်အမံးလး 100, မ့တမ့ၢ်ဒီး 130 အမံးလးလီၤ. အခဲအံၤန့ၣ်န့ၣ်ဒီး ဘၣ်ဟဲစ့ဝဲဒၣ် လၢဖိဒံဖိသၣ်ဂီၤဘုၣ်ဂီၤဖံးသ့ၣ်တဖၣ်အဃိသတး ဘၣ်ဟဲစ့ဝဲဒၣ်တၢ်လဲၤအကျဲန့ၣ် ယံၤဝဲဒၣ်အမံးလး 900, အမံးလး 900 ဘၣ်ဆၣ်က့န့ၣ်ဒီး ကစၢ်ယွၤဆိၣ်ဂ့ၤအဝဲသ့ၣ်ဒီးဟဲက့ၤတုၤဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. အဆၢဖိ 37, ဒီးပတုၤလၢယရူၤၡလ့ၣ်အပူၤ, ဒီးအိၣ်ဖဲန့ၣ် 3 နံၤလီၤ. ဒီးလွံၢ်နံၤတနံၤ ပှၤလုၢ်တၢ်အဒိၣ် စီၤအူရံယၤအဖိခွါ စီၤမရ့မိး စီၤထီၣ်ကျိၣ်စ့ဒီးထူလွဲဒီးတၢ်ဃၢအဃိာ်လၢပကစၢ်အဟံၣ်ပူၤ, ဒီးစီၤဖံနဃၣ်အဖိခွါ စီၤလၤဧ့စၣ်, ပှၤလ့ၤဝံဖိဒီးပှၤယ့ၣ်ၡူးအဖိခွါ စီၤယိၤၡဘး, ဒီးစီၤဘံနုအဖိခွါ စီၤနိဒယၤသ့ၣ်တဖၣ်န့ၣ် အိၣ်ဒီးအီၤလီၤ. ဂံၢ်ဝဲဒီးစိာ်ဝဲကိးဖျၢၣ်ဒဲး, ဒီးအလီၤတယၢၢ်ခဲလၢာ်ကွဲးအသး လၢအကတီၢ်ဖဲန့ၣ်လီၤ. ပှၤလၢအဟဲက့ၤဆူတၢ်မၢကဲကုၢ်အပူၤ, ပှၤတၢ်မၢကဲကုၢ်ဖိတဖၣ်န့ၣ် လုၢ်အံၣ်စရ့လးအကစၢ်လၢတၢ်လုၢ်မ့ၣ်အူအဂီၢ် ဖံးဖး 12 ဒု, လၢပှၤအံၣ်စရ့လးခဲလၢာ်အဂီၢ်, ဒီးသိဖး 96 ဒု, ဒီးသိဖိ 77 ဒု, ဒီးမဲာ်တဲးလဲးဖး 12 ဒု, လၢတၢ်လုၢ်တၢ်ဒဲးဘးအဂီၢ်လီၤ. တၢ်ခဲလၢာ်န့ၣ် မ့ၢ်တၢ်လုၢ်မ့ၣ်အူလၢယွၤအဂီၢ်လီၤ. ဒီးဟ့ၣ်စီၤပၤအတၢ်မၤလိာ် ဒီးစီၤပၤအပဒိၣ်ဖးဒိၣ်တဖၣ်, ဒီးပဒိၣ်လၢထံမိၢ်ပှၢ်အံၤတခီ, ဒီးအဝဲသ့ၣ်ဒုးထီၣ်ဒုးထီပှၤဂီၢ်မုၢ်ဒီးယွၤအဟံၣ်လီၤ. အဃိသတးန့ၣ်န့ၣ်ဒီး အဝဲသ့ၣ်ဟဲက့ၤတုၤဃိးက့ၤဝဲဒၣ် ထူအစ့တၢ်ထူးတၢ်တီၤ ဒီးမၤဘူၣ်မၤတီၢ်တၢ်ဝံၤ ဒီးအဝဲသ့ၣ်တဖၣ်အိၣ်ဒီးတၢ်လုၢ်တၢ်ပာ် ဒီးပဒိၣ်ပပှၢ် လၢထံကျိမိၢ်ပှၢ်ကွၢ်ဘၣ် အံးထွဲကွၢ်ထွဲဒီးမၤထီၣ်မၤထီအဝဲသ့ၣ်တဖၣ်ဒီးဘၣ်ဆိၣ်ဂ့ၤဆိၣ်ဝါဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ လၢပတၢ်ဟဲက့ၤဆူကစၢ်ယွၤအအိၣ်, ဒီးတၢ်အိၣ်မူကထီၣ်ဝဲထီဝဲ ကဒိၣ်ထီၣ်ထီထီၣ်, ဒီးပကဒိးန့ၢ်ဘၣ်ပဒိၣ်ပပှၢ်လၢအကဲထီၣ်တၢ်ဆိၣ်ဂ့ၤဆိၣ်ဝါ ကတြီဆၢဒုၣ်ဒါလၢပဂီၢ်ဒီး သုတကဲထီၣ်ဒုၣ်ဒါလၢပဂီၢ်တဂ့ၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပှၤအံၣ်စရ့လးဖိသ့ၣ်တဖၣ် ကဲကုၢ်အနံၣ် 70 ပှၤလၢအိၣ်တ့ၢ်သ့ၣ်တဖၣ်ဟဲက့ၤဝဲ, ဒီးအိၣ်ဒီးတၢ်ထူးတၢ်တီၤ, အိၣ်ဒီးတၢ်စိတၢ်ကမီၤလၢပှၤကအံးထွဲကွၢ်ထွဲဒီးဟဲက့ၤ, ဒီးအိၣ်ဒီးတၢ်လုၢ်တၢ်ပာ်, ဒီးတၢ်အိၣ်မူအခီၣ်တဃၣ်အလၢပှဲၤသ့ၣ်တဖၣ်ဒီး အတၢ်အိၣ်မူဒိၣ်ထီၣ်ထီထီၣ်က့ၤဝဲအသိးန့ၣ်, မုၢ်မဆါတနံၤကစၢ်ယွၤကဆိၣ်ဂ့ၤက့ၤပှၤလၢပှၤကလုာ်တကလုာ်ဘၣ်တကလုာ် ကအိၣ်ဒီးတၢ်အိၣ်မူအခီၣ်တဃၣ် အတၢ်ဒိၣ်ထီၣ်ထီထီၣ်လၢကစၢ်ယွၤအပူၤ, ဒီးကအါထီၣ်ဂီၢ်ထီၣ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံအပူၤကသ့အဂီၢ်န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ, ကဲက့ၤ